ကဲ ဟါလၢအဂ့ၤ ဒီပုၢ်ဒီဝဲၢ် ဂီၤနံၤဟါနၤလၢအဂ့ၤနီၤ လၢတၢ်လီၢ်ကိးတီၤဒဲးမ့ၢ်နီၤ ဒီပုၢ်ဒီဝဲၢ်နီၤ အဝဲလၢအိၣ်လၢမုၢ်နုာ်လၢမုၢ်ထီၣ်သ့ၣ်တဖၣ်ခဲလၢာ်ခဲဆ့မ့ၢ်နီၤ ဒီးတနံၤညါဟီဒ်န့ၣ်နီၤ ဂီၤနံၤဟါနၤလၢအဂ့ၤခဲလၢာ် ဒီးအဝဲတၢ်ဂ့ၢ်တၢ်ကျိၤလၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်နီၤ ကမ့ၢ်ဝဲတၢ်ကစီၣ်တၢ်ဂ့ၢ်တၢ်ကျိၤဒီးအိၣ်ဝဲဒၣ်ခံပတီၢ်မ့ၢ်နီၤ တနံၤညါဒီးတၢတပတီၢ်န့ၣ်နီၤ အဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢသုးမီၤစိရိၤတကပၤလဲၣ်လဲၣ်လီၤမ့ၢ်နီၤ ဒီးတၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤ တပ်မ 66 အဝဲအသုးရ့ၣ်လၢမ့ၢ်ဝဲဒၣ် ခလရ 1 အသုးရ့ၣ်ဖဲဖဲန့ၣ် အသုးတးပူၤန့ၣ် အသုးဖိစံၣ်ဖျိးသၢဂၤ တၢ်ဂ့ၢ်တၢ်ကျိၤတခါ စံၣ်ကၠီၤဃုာ်ဒီးစုကဝဲၤလၢတၢ်ဂ့ၢ်လၢဟဲကဲထီၣ်သးတခါ ဒီးတၢ်ကစီၣ်ခံဂၤတခါန့ၣ် မ့ၢ်ဝဲဒၣ်ကလုာ်ဒူၣ်ဖီၣ်စုကဝဲၤသၢဖု လၢလဲၤထံၣ်လီၤက့ၤအသးဒီးသုးမီၤစိရိၤ လၢကတၢၢ်ပီတၢၢ်ပီသကိးဝဲဒၣ်ဘၣ်ဃးဝဲဒၣ်ဒီး တၢ်မၤတၢ်ဃုထၢဒီးတၢ်မုာ်တၢ်ခုၣ်အဂီၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်တၢတပတီၢ်န့ၣ် ပကလဲၤဝဲဒၣ်လၢတၢ်ကစီၣ်နီၤ တၢ်ဂ့ၢ်တၢ်ကျိၤဒီးမၤသးကထီကထီတကဲးမ့ၢ်နီၤ တၢ်ဂ့ၢ်တၢ်ကျိၤအီၤဒ်န့ၣ်နီၤ အဝဲန့ၣ်မ့ၢ်ဒၣ်မံၤလၢအသးကွဲးလီၤဝဲဒၣ်တနံၤညါအံၤ လၢမ့ၢ်ဝဲဒၣ်လါ March 23 သီ 2023 နီၤ March လါမ့ၢ်နီၤ သုးမီၤစိရိၤ ခလရ 1 နီၤ သုးမီၤစိရိၤနီၤ ခလရ 1 နီၤ သုးဖိသၢဂၤ ဃ့ၢ်ဖျိးဒီးစိာ်ဃုာ်ဒီးတၢ်စုကဝဲၤ သုးမီၤစိရိၤထုးထီၣ်တၢ်ကလုၢ်လၢမ့ၢ်ထံၣ်ခးသံကွံာ်ဒီးဟံးန့ၢ်က့ၤတၢ်စုကဝဲၤသ့ၣ်တဖၣ်နီၤ တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်န့ၣ် ဒီး တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲပကိကီၢ်ခီအလီၢ်ခံတကပၤနီၤ မ့ၢ်ဝဲဒၣ်သးယၤဝါဒံကီၢ်ရ့ၣ် လၢမ့ၢ်ဒၣ်မ့လး ကီးမ့လးကီၢ်ဆၣ် ကီးဒၣ်လၢစ့ကလးသဝီဖဲဖဲန့ၣ်မ့ၢ်နီၤ စ့ကလးသဝီပူၤန့ၣ် သုးမီၤစိရိၤလၢအအိၣ်ဆီလီၤအစခါဖဲန့ၣ်တဖု လၢအမ့ၢ်ဝဲဒၣ် ခလရ 1 မ့ၢ်နီၤ အဝဲပှၤဆိးဖိတဂၤဒီး ပှၤဃိၣ်ဖိ ခီပညီန့ၣ် ပှၤလၢဘၣ်တၢ်ဒုးဃာ်အီၤတဂၤဒီး တဲဝဲဒၣ် သုးမီၤစိရိၤအပှၤသုးဖိခံဂၤ ဖဲလါ March 23 သီ 2023 ဂီၤခီ 3 နၣ်ရံၣ်အဆၢကတီၢ် အဝဲသ့ၣ်ဟံးန့ၢ်တၢ်စုကဝဲၤဒီးဃ့ၢ်ဖျိးဝဲဒၣ်အဂ့ၢ်န့ၣ်လီၤ. တဲဝဲဒၣ် ပှၤလၢအဃ့ၢ်ဖျိးတဖၣ်အံၤ မ့ၢ်ဝဲ သုးမီၤစိရိၤ အဝဲ ခလရ 1 အဝဲၤလီၢ်ခိၣ်သ့ၣ်တၢ်ဒုးဃာ်အပူၤန့ၣ်လီၤ. မ့ၢ်ဒၣ်တၢ်ဒုးဃာ်အပူၤန့ၣ်လီၤ. ခီပညီန့ၣ် မ့ၢ်ဒၣ်ပှၤလၢဃ့ၢ်ဖျိးတဖုန့ၣ် မ့ၢ်ဒၣ်ဖဲသုးမီၤစိရိၤ ခလရ 1 အဌာနချုပ် ခီပညီ ပာ်ဝဲဒၣ်ဝဲၤလီၢ်ဆိးမ့ၢ်နီၤ အဝဲၤလီၢ်ဆိးဖဲဖဲန့ၣ် ဖဲန့ၣ်န့ၣ်လီၤ. သုးမီၤစိရိၤသုးဖိလၢအဘၣ်တၢ်ကမၣ် တၢ်ဒုးဃာ်အီၤတဂၤ ဒီးပှၤအိၣ်ခိးတၢ်ဒုးဃာ်ဖိ သုးဖိခံဂၤန့ၣ်န့ၣ်လီၤ. ပှၤလၢအစံၣ်ဖျိးန့ၣ်မ့ၢ်ဝဲဒၣ် ခီပညီသုးဖိ အဝဲတဂၤန့ၣ်သုးဖိစ့ၢ်ကီးလီၤ. သနာ်က့န့ၣ် မ့ၢ်ပှၤလၢအဘၣ်တၢ်ကမၣ်ဒီးဘၣ်တၢ်ပာ်လီၤလၢအဝဲတၢ်ဒုးဃာ်ပူၤဒ်န့ၣ် ဒီးပှၤအိၣ်ပှၤ အဝဲခံဂၤဒ်န့ၣ် ကဲဝဲဒၣ်ပှၤလၢအိၣ်ခိးတၢ်ဒ်န့ၣ်မ့ၢ်နီၤ စံၣ်ဖျိးဝဲဒၣ်ခဲလၢာ်ခဲဆ့န့ၣ် အဝဲသၢဂၤန့ၣ်လီၤ. အဝဲသ့ၣ်ဃ့ၢ်စိာ်ဃုာ် ဒီးကျိတဂၤတခိၣ် ဒီးကျိချံလၢလၢပှဲၤပှဲၤလီၤ. သုးဖိသၢဂၤအံၤနီၤ အဝဲသၢဂၤအံၤနီၤ လၢအတၢ်ဃ့ၢ်ဖျိးဘၣ်ဃးတၢ်ဂ့ၢ်တၢ်ကျိၤအံၤန့ၣ်နီၤ သုးဖိလၢအဂၤတဂၤလၢအအိၣ်ဖဲသုးကလၢၤပူၤဖဲဖဲန့ၣ် လၢအအိၣ်တီၢ်ဒီးစံး အဝဲတပာ်ဖျါမံၤအသၣ်ဘၣ်ဒီးစံးဘၣ်ဝဲဒၣ်မံၤလၢအသးတၢ်ကစီၣ်ဒ်အံၤန့ၣ်လီၤ. တဲဘၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်အံၤ အဝဲသ့ၣ်သၢဂၤအံၤ ဃ့ၢ်ဝဲဒၣ်ဆၢကတီၢ်န့ၣ် ကဘၣ်ဝဲဒၣ်ဖဲဂီၤခီ 3 နၣ်ရံၣ်န့ၣ်လီၤ. တဲဝဲဒၣ် လၢအပူၤကွံာ်လံၤလံၤလံၤ တဲဝဲဒၣ် သုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် အဝဲ ခလရ 1 အံၤန့ၣ် သုးရ့ၣ်အံၤမ့ၢ်သုးရ့ၣ်လၢပှၤဃ့ၢ်ဖျိးညီညီ ဒီးပှၤဃ့ၢ်ဖျိးဝဲအါကတၢၢ်စ့ၢ်ကီးန့ၣ်လီၤ. ဒီးသုးဖိတဂၤန့ၣ် စံး အဝဲစဲးကတိၤဝဲ ဒီးတဲဒီးဝဲဒ်အံၤနီၤ ဆၢကတီၢ်ခဲအံၤ သုးမီၤစိရိၤလၢအဃ့ၢ်ဖျိး ဒီးစိာ်ဃုာ်ဒီးစုကဝဲၤတဖၣ်အံၤန့ၣ် တဲဝဲဒၣ် သုးမီၤစိရိၤ ခလရ 1 သုးဖိလၢအအိၣ်လၢတၢ်လီၢ်ခံတဖၣ်ဒီးသုးရ့ၣ်ခိၣ်ပတီၢ်တဖၣ်အပူၤန့ၣ် သုးရ့ၣ်ခိၣ်ပတီၢ်တဖၣ်ဒီးသုးတးခိၣ်သ့ၣ်တဖၣ်န့ၣ် တဲဝဲဒၣ် စးထီၣ်လူၤဃုပှၤသၢဂၤအံၤန့ၣ်လီၤ. အဝဲသ့ၣ်နုာ်လီၤဃုဝဲဒၣ်လၢ ပှၢ်ပူၤဒီးတၢ်လီၢ်အဂၤတကုစးဒးလံနီၤ. ဒီးဘၣ်ဆၣ်တၢ်ဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်လၢ တၢ်မ့ၢ်ထံၣ်န့ၢ်အဝဲသ့ၣ်ဖဲတၢ်လီၢ်တပူၤလၢ်လၢ်န့ၣ် ကဘၣ်တၢ်ခးသံကွံာ်ဝဲဒၣ်ပှၤသၢဂၤအံၤန့ၣ်လီၤ. တဲဝဲဒၣ် အခိၣ်တီအခါန့ၣ် ပှၤဃ့ၢ်ဖျိးသၢဂၤအံၤ တဲဝဲဒၣ် ကဃ့ၢ်စိာ်ဃုာ်ဝဲဒီးကျိန့ၣ်အါအါဂီၢ်ဂီၢ်, တဂၤလၢဝံဝဲန့ၢ်ကဝံဝဲလီၤ. အဝဲသ့ၣ်သၢပှၤသၢဂၤန့ၣ် တၢတၢန့ၣ် ခိၣ်တီန့ၣ် အဝဲစံၣ်န့ၣ်တစံၣ်ကၠီၤတဂၤတခိၣ်ဘၣ်, ကစံၣ်ကၠီၤဝဲဒၣ်လၢတဂၤလၢဝံဝဲန့ၢ် ကစံၣ်ကၠီၤဝဲဒ်န့ၣ်လီၤ. ဒီးအဝဲဒၣ်ကစံၣ်ကၠီၤတဂၤလၢဝံန့ၢ်အါယၤပါယၤဒ်န့ၣ်မ့ၢ်နီၤ. ဒီး အဝဲသ့ၣ်မၤဟးဂီၤစ့ၢ်ကီးဝဲဒၣ် အဝဲ တၢ်ပာ်ဖှိၣ်တၢ်စုကဝဲၤ အဝဲ stone စ့ၢ်ကီးန့ၣ်လီၤ. ခီပညီန့ၣ် မၤဟးဂီၤဝဲဒၣ် အဝဲဒၣ်ကျိတၢၢ်အလီၢ်မ့ၢ် ပာ်ဖှိၣ်ကျိအလီၢ်န့ၣ် မၤဟးဂီၤဝဲ, ဒီးခီဖျိလၢသုးဖိ အဝဲ လၢတၢ်ကိးအမံၤလၢ ထိနၣ်အံၤမ့ၢ်နီၤ, ထိနၣ်အံၤ လၢအပူၤကွံာ်ယတဲလီၤတဘျီလံမ့ၢ် လၢအဝဲမၤတရီတပါက့ၤဝဲဒၣ် သုးခိၣ်လီၢ်လံၤတဂၤအဖိမုၣ်တၢ်တဂၤန့ၣ် သုးဖိထိနၣ်တဂၤအံၤန့ၣ် အဝဲ ဖဲမဟါတနွံလၢအမၤတရီတပါဝဲဒၣ် အသုးခိၣ်လီၢ်လံၤတဂၤအဖိမုၣ်တဂၤန့ၣ် အဝဲလၢအမံၤမ့ၢ်ဝဲထိနၣ်အံၤ အဝဲအိၣ်လၢတၢ်ဒုးဃာ်အပူၤ, ဒီးထံၣ်ချုးဝဲဒီးကိးပသူအဃိ တၢ်ဒ်ပှၤသၢဂၤန့ၣ် ပာ်လီၤက့ၤတၢ်စုကဝဲၤတနီၤဒီး ဃ့ၢ်စိာ်က့ၤဝဲတၢ်စုကဝဲၤတဂၤတခိၣ် ဒီးနီၢ်ကစၢ်လိၤကျိချံပှၤသၣ်သ့ၣ်တဖၣ်န့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ. ဆၢကတီၢ်ခဲအံၤ သုးကလၢၤပူၤမ့ၢ်နီၤ ဖဲသုးတးအပူၤန့ၣ်နီၤ တၢ်အ့န့ပူၤပှီၢ်ကလၤသီၣ် ပံးသီၣ်ပိာ်ဝဲဒၣ်ဒီဒူၣ်ဒီထၢန့ၣ်လီၤ. အဝဲသ့ၣ်လူၤဃုဝဲပှၤလၢအဃ့ၢ်ဖျိးသၢဂၤန့ၣ် အဝဲသုးကျိၤဒီတဘိညါမ့ၢ်နီၤ ခီပညီသုးကျိၤဒီတဘိညါန့ၣ်လီၤ. ဟ့ၣ်လီၤစ့ၢ်ကီးတၢ်ကလုၢ်လၢခးသံစ့ၢ်ကီးန့ၣ်လီၤ. ခီပညီန့ၣ် ခဲကဲသုးရ့ၣ်ဒီတရ့ၣ်န့ၣ် ထုးထီၣ်ဝဲသုးကျိၤတဘိ လၢလူၤဃုပှၤသၢဂၤန့ၣ်မ့ၢ်နီၤ ဒီးမ့ၢ်ထံၣ်ဒီးခးသံဒ်န့ၣ် ဒီးထုးထီၣ်စ့ၢ်ကီးဝဲဒၣ်တၢ်ကလုၢ်လၢ ဃုပှၤကညီမ့ၢ်တဘၣ် ဖီၣ်မ့ၢ်တချုး ခးသံမ့ၢ်တချုးသနာ်က့ ကျိဒုကဘၣ်ဟဲက့ၤတုၤ ကဘၣ်ဟံးန့ၢ်က့ၤတုၤအန့ၣ်န့ၣ်လီၤ. ခီပညီပှၤကညီတခးသံမ့ၢ်ချုးမ့ၢ် တခးသံမ့ၢ်ချုးမ့ၢ် ကျိဒုကဘၣ်ဟဲက့ၤကၠီၤတုၤလၢတုၤလီၤ ဟ့ၣ်လီၤဝဲအပျဲၢ်ဘၣ်တၢ်ကလုၢ်ဒ်န့ၣ်မ့ၢ်နီၤ အဝဲန့ၣ်လီၤ. ဒီးသုးဖိတဂၤစဲးတဲကဒီးဝဲဒၣ် ဒီးအဝဲစံးဝဲ ဖဲသုးတးအပူၤန့ၣ် သုးဖိလၢအသံလၢတၢ်မဲာ်ညါ ဒီးသုးရ့ၣ်လၢအဂၤသ့ၣ်တဖၣ်အပှၤတနီၤ ဒီးသုးဖိလၢအဘၣ်တၢ်ကမၣ်သ့ၣ်တဖၣ်န့ၣ် အဝဲဒီး ခလရ 1 အကျိချံပှၤသၣ်မ့ၢ်ဂ့ၤ ကျိသီသ့ၣ်တဖၣ်မ့ၢ်ဂ့ၤန့ၣ် အဝဲခီပညီန့ၣ် သုးဖိလၢအသံလၢတၢ်မဲာ်ညါတနီၤဒီးသကိးဟံးန့ၢ်က့ၤအကျိတဖၣ်န့ၣ်မ့ၢ်ဝံၤန့ၣ် တဲဝဲဒၣ် ကျိသ့ၣ်တဖၣ်အံၤန့ၣ် ဘၣ်တၢ်က့ၤပာ်ဖှိၣ်အီၤဖဲ ခလရ 1 အသုးကလၢၤဝဲၤလီၢ် ဖဲစတိဖးဒိၣ်တဖျၢၣ်အပူၤန့ၣ် ဒီးဘၣ်တၢ်ပာ်လီၤတီတီဖဲ တဲဝဲဒၣ် အိၣ်ဝဲဒၣ်ဖဲအဝဲဒၣ်တၢ်ဒုးဃာ်အမဲာ်ညါန့ၣ်လီၤ. ခီပညီန့ၣ် ကမ့ၢ်ဝဲကျိချံတၢးမ့ၢ်နီၤ ကျိတၢးဖဲန့ၣ်ဒီး အဝဲတၢ်သၢဂၤန့ၣ် အဒုးမၤဖျိဝဲဒၣ်ဒီး လၢထိနၢ်ထံၣ်ချၢထိနၢ်ကိးပသူထီၣ် အဝဲသၢဂၤန့ၣ်တလ့ၢ်ဝဲန့ၣ်မ့ၢ်နီၤ. ဆၢကတီၢ်ခဲအံၤ တၢ်ဂ့ၢ်လၢအကဲထီၣ်သးလၢပှၤသၢဂၤဃ့ၢ်ဖျိးဒီး အဝဲဃုာ်ဒီးကျိအံၤ မ့မ့ၢ်ဖဲသုးရ့ၣ်ပူၤ သုးစခါပူၤ ဒီးသုးရ့ၣ်ခိၣ်ပတီၢ်ဒီး ဟ့ၣ်လီၤဝဲတၢ်ကလုၢ်လၢလူၤဃု အဝဲဒၣ်အဖၢမုၢ်န့ၣ်လီၤ. လၢတၢ်ကတီၢ်ထီၣ်ဖျါထီၣ်ဝဲဒၣ်ဆူ တဲဝဲဒၣ်တၢ်မၤဃုဃုဝဲၤလီၢ် လၢအဝဲၤလီၢ်တပၤဒီး ဒကစ ပံၤ လီၢ်ခၢၣ်သးဒုး အဝဲတၢ်တတီၢ်ဖျါဝဲတဘူၣ်နီတမံၤဒံးဘၣ် တဲဝဲဒၣ်. ဒီးမ့ၢ်လၢသုးမီၤစိရိၤသုးတၢ်လၢအစီလီၤအသးတဖုအံၤမ့ၢ်ဝဲ ခလရ 1 သုးရ့ၣ် တၢ်မၤဃုဃု စုဒုၣ်စုတီၤအဖီလာ် သုးရ့ၣ်တရ့ၣ်န့ၣ်လီၤ. သုးရ့ၣ်ဝဲအံၤ ဘၣ်လဲၤဒီးဘၣ်လဲၤလၢတၢ်မဲာ်ညါ ဒီးဘၣ်ဟူးဘၣ်ဂဲၤဝဲဒၣ်လၢ အဝဲခီပညီန့ၣ် ဒီးလီၤသုးကျိၤသ့ၣ်တဖၣ်ဟူးဂဲၤဝဲဒၣ်လၢကရံၣ်နံၤ ကီၢ်စဲၣ်အဃိ တဲဝဲဒၣ် လၢတၢ်ဒုးတၢ်ယၤအဖီခိၣ် တၢ်သံတၢ်ပှၢ်ဒီးအါ, တၢ်ဘၣ်ဒိဘၣ်ထံးဒီးအါ, ဃ့ၢ်ဖျိးဒီးအါ, ကံၣ်ဖျိးဒီးအါ, ဒီးနုာ်လီၤမၤသကိးက့ၤတၢ်လၢ CDM မုၢ်ဒီးအိၣ်, ဒီးအဝဲလၢတၢ်ဂ့ၢ်ကလုာ်ကလုာ်အဖီခိၣ်အဃိ လၢတၢ်လီၢ်ခံတကပၤစ့ၢ်ကီးနာ်က့ တၢ်ဖီၣ်ဝဲဒၣ်တၢ်သိၣ်တၢ်သီနာ်က့န့ၣ် တၢ်ပၢတၢ်ဆှၢအဘၣ်ဂီၢ်ဖီဒ့တအိၣ်လၢၤဘၣ်, ဒီးတၢ်မူးတၢ်ရၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢကလုာ်ကလုာ်အဖီဖီခိၣ်န့ၣ်လီၤ. အဝဲန့ၣ်တဲဝဲဒၣ်ဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတခါမး ဒီပုၢ်ဒီဝဲၢ်မးနီၤ. တၢ်ကစီၣ်ခံဂၤတခါဒ်န့ၣ်, တၢ်ကစီၣ်ခံဂၤတခါဒ်န့ၣ် အဝဲလီၤဝဲဒၣ်လၢတၢ်ကစီၣ်ဒီဒူၣ်ညါလၢ VOA တၢ်ကစီၣ်မးနီၤ. အဝဲဒၣ်လီၤစ့ၢ်ကီးဝဲနီၤ တၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဝဲဒၣ်ဒ်အံၤမးနီၤ ကလုာ်ဒူၣ်ဖီၣ်စုကဝဲၤသၢဖု, သိၣ်မှံၤသၢဖုဒီး သုးမီၤစိရိၤတၢၣ်ပီၣ်တၢၣ်ပီသကိးဝဲဘၣ်ဃးတၢ်မုာ်တၢ်ခုၣ်ဒီး သုးမီၤစိရိၤ အဝဲကမၤဝဲဒၣ်တၢ်ဃုထၢအဂ့ၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်န့ၣ်ဘၣ်တၢ်ကွဲးလီၤဖဲလါမး 23 သီ 2023 အနံၣ်န့ၣ်လီၤ. အဝဲကလုာ်ဒူၣ်ဖီၣ်စုကဝဲၤသၢဖု ဒီးသုးမီၤစိရိၤခိၣ်နၢ်ဘၣ်ဃးဒီးတၢ်မုာ်တၢ်ခုၣ် ကမံးတံာ်တဖၣ်လၢတၢ်ကမၤတၢ်ဃုထၢအဂီၢ် တၢ်ကရၢကရိထီၣ်သးအဂ့ၢ်အကျိၤတဖၣ်ဒီးတၢ်ရဲၣ်တၢ်ကျဲၤလီၤပာ်စၢၤတၢ်ဂ့ၢ်တၢ်ကျိၤအကလုာ်ကလုာ်တဖၣ်အံၤ အိၣ်ဖှိၣ်တၢၣ်ပီၣ်တၢၣ်ပီသကိးဝဲဒၣ်ဖဲ နေပြည်တော် ဒီးကမၤဝဲတၢ်အိၣ်ဖှိၣ်အံၤလၢသၢသီအတီၢ်ပူၤ ဒ်အပူၤကွံာ်လၢညါန့ၣ် ဘၣ်ယပၢ်ဘၣ်ယတဘျုးဖုညါ တၢ်ပၢ်ဃုာ်နီၢ်ဆါဒီး ကညီဖီၣ်စုကဝဲၤတနီၤ လၢခံန့ၣ်ကဲထီၣ်သၢဖုမးနီၤ န့ၣ်လီၤ. တဲဝဲဒၣ် သုးမီၤစိရိၤတကပၤနီၤ ကမၤဝဲဒၣ်တၢ်မုာ်တၢ်ခုၣ်အကျိၤအကျဲ အခီၣ်တဃာ်အဂီၢ် အဝဲသ့ၣ်တီၣ်ထီၣ်အိၣ်ဖှိၣ်တၢၣ်ပီၣ်တၢၣ်ပီသကိးဝဲတၢ်ဂ့ၢ်န့ၣ် ကလုာ်ဒူၣ်ဖီၣ်စုကဝဲၤလၢ အလဲၤထီၣ်ဃုာ်တၢ်အိၣ်ဖှိၣ်တဖၣ်စံးဝဲလီၤ. ဘၣ်ဃးတၢ်ဂ့ၢ်အံၤ ဘၣ်ဃးတၢ်ဂ့ၢ်အံၤ တၢ်ကစီၣ်လၢတၢ်သ့ၣ်ညါပာ်ဖျါထီၣ်ဝဲအံၤ ဘၣ်တၢ်ဆှၢထီၣ်ဝဲဒၣ်ဆူဝ့ၢ်တကူၣ် လၢဝ့ၢ်တကူၣ်လၢအဝဲအိၣ်ထူ အဝဲ ဟံးတၢ်ကစီၣ်ဖဲတဂၤလၢအမံၤဝဲဒၣ် ကိၣ်ခ့ၣ်မီၤစိမ့ ပာ်ဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ် ကလုာ်ဒူၣ်ဖီၣ်စုကဝဲၤသၢဖု လၢ လဲၤထံၣ်လိာ်တၢၣ်ပီၣ်တၢၣ်ပီတၢ်ဒီး တၢ်မုာ်တၢ်ခုၣ်ဒီးအဘၣ်ဃးဒီးတၢ်မၤတၢ်ဃုထၢ လၢဒီးသုးမီၤစိရိၤသ့ၣ်တဖၣ်န့ၣ်မ့ၢ်ဝဲဒၣ် UWSP လၢမ့ၢ်ဝဲဒၣ်ဝး ဝး လၢမ့ၢ်ဝး ပြည်သူ့စစ် ညီညွတ်ရေးပါတီ ဝး ပြည်သူ့စစ် ညီညွတ်ရေးပါတီ ဒီး NDAA ခံဖုတဖုန့ၣ်မ့ၢ်ဝဲဒၣ် မင်းလှိုင် အမျိုးသားဒီမိုကရက်တစ်ပါတီ လၢအဝဲ သၢဖုတဖုန့ၣ်မ့ၢ်ဝဲဒၣ် SSPP ရှမ်းပြည်တိုးတက်ရေးပါတီ တဖၣ်န့ၣ်လီၤ. ပှၤသ့ၣ်တဖၣ်ကမံးတံာ်ဒီးခၢၣ်စးတဖၣ်ဒီးသုးမီၤစိရိၤတၢ်မုာ်တၢ်ခုၣ် ကရူၢ်ခိၣ်ကျၢၢ်လၢအမ့ၢ်ဝဲဒၣ် သုးမီၤစိရိၤသုးရိၣ်မဲခိၣ်ကျၢၢ်ခံ ယၣ်ပျံၣ် တီခိၣ်ရိၣ်မဲဝဲအပှၤသ့ၣ်တဖၣ်န့ၣ် စးထီၣ်ဝဲတၢ်ရဲၣ်တၢ်ကျဲၤဒီးကလုာ်ဒူၣ်ဖီၣ်စုကဝဲၤသၢဖုအံၤဖဲ လါမး 22 သီ, ကစးထီၣ်ဝဲဖဲလါမး 22 သီ 2023 ဒီးကဝံၤဒၣ်လၢ လါမး 24 သီ 2023 အနံၤန့ၣ်လီၤ. တံာ်တာ်ဝဲသၢသီ, သုးမီၤစိရိၤပှၤကတိၤတၢ်ပၢလၢအမ့ၢ်ဝဲဒၣ် စီၤမ့ထိအီၤဒုန့ၣ် စံးဝဲဒၣ်ဒ်လဲၣ်, စံးဝဲဒၣ်ဒ်အံၤမ့ၢ်နီၤ, လၢအပူၤကွံာ်န့ၣ် ပတဲပာ်စၢၤလံ, ပတဲပာ်စၢၤဖးယံာ်လံ, ဒ်ပတဲတ့ၢ်အသိးလီၤ. ဘၣ်ဃးဒီးကလုာ်ဒူၣ်ဖီၣ်စုကဝဲၤ လၢအအိၣ်လၢ မြောက်ပိုင်း မ့ၢ်နီၤ, မြောက်ပိုင်း အဖွဲ့ သၢဖုအံၤန့ၣ် အဝဲသ့ၣ်ပထံၣ်လိာ်သးဒီး ကထံၣ်လိာ်သးဒီးအဝဲသ့ၣ်အဂီၢ်မ့ၢ်ဂ့ၤ, အဝဲသ့ၣ်ကထံၣ်လိာ်သးဒီးပဂီၢ်မ့ၢ်ဂ့ၤန့ၣ် ပအိၣ်ဒီးတၢ်တၢၣ်ပီၣ်တၢၣ်ပီသကိးစ့ၢ်ကီးန့ၣ်လီၤ. ဒီးပစဲးထံၣ်လိာ်ကဒီးပသးဒီးအဝဲသ့ၣ်ဒ်သိး တၢ်လိၣ်တဖၣ် ပတၢၣ်ပီၣ်တၢၣ်ပီသကိး တၢ်ရ့ဒိၣ်န့ၣ် တၢ်ကမၤတၢ်ဃုထၢအဂ့ၢ်န့ၣ် တၢ်ကမၤဝဲလၢထံကီၢ်အါတီၤ, ထံကီၢ်ဒီတဘ့ၣ်တၢ်လီၢ်အါတီၤဝးဝး, ဘၣ်ဆၣ်သနာ်က့ လၢတၢ်ကမၤဝဲဒၣ်တၢ်လီၢ်တၢ်ကျဲလၢပာ်ဂၢၢ်ပာ်ကျၢၤအဂီၢ်န့ၣ် ပအိၣ်ဖှိၣ်တၢၣ်ပီၣ်တၢၣ်ပီသကိးစ့ၢ်ကီးလီၤ. တဲဝဲဒၣ်စီၤမ့လိန့ၣ် တဲဝဲဒ်န့ၣ်, လၢတၢ်ကမၤတၢ်ဃုထၢအဂီၢ်န့ၣ် ပကပာ်ပနီၣ်တၢ်လီၢ်ဖဲန့ၣ်ဖဲန့ၣ် တၢ်လီၢ်ဖဲအံၤဖဲအံၤ လၢပကပာ်ဂၢၢ်ပာ်ကျၢၤန့ၣ် ပတဲသကိး ဒီးတၢၣ်ပီၣ်တၢၣ်ပီအိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ ပတၢၣ်ပီၣ်တၢၣ်ပီသကိးစ့ၢ်ကီးဒီး ဘၣ်ဃးဒီးတၢ်မုာ်တၢ်ခုၣ်ဒု ဒီးဘၣ်ဃးဒီးတၢ်မုာ်တၢ်ခုၣ်ဒု ဒ်ပတဲတ့ၢ်တၢ်ဂ့ၢ်လၢအပူၤကွံာ်အသိးလီၤ. တဲဝဲဒၣ် ဟီၣ်ကဝီၤတၢ်လီၢ်တၢ်ကျဲ တၢ်လဲၤထီၣ်လဲၤထီ ကဘၣ်အိၣ်ဝဲအဂ့ၢ် ပတဲဘၣ်ဃုာ်ပၣ်ဃုာ်ဝဲ လၢအဘၣ်ဃးဒီးတၢ်မုာ်တၢ်ခုၣ်အဂီၢ်န့ၣ် အဝဲသ့ၣ်တၢ်လိၣ်ဘၣ်တၢ်သးလီၤပလိာ် အဝဲသ့ၣ်တၢ်သးလီၤပလိာ်တဖၣ်န့ၣ် အဝဲသ့ၣ်လိၣ်ဘၣ်ဝဲအဂီၢ်န့ၣ် ကဆၢတဲာ်ဝဲအဂီၢ်အိၣ်ဒ်လဲၣ်, လၢပဝဲတကပၤစ့ၢ်ကီး လၢပဟ့ၣ်ကၣ်အဝဲသ့ၣ်ဒီးပသးလီၤပလိာ်ဃုာ်ဒီးပဆၢတဲာ်န့ၢ်အဝဲသ့ၣ်အဂီၢ်န့ၣ် အိၣ်ဒ်လဲၣ်န့ၣ် ပတၢၣ်ပီၣ်တၢၣ်ပီသကိးအိၣ်ဝဲဒၣ်န့ၣ်လီၤ. လၢတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် ပစဲးတၢၣ်ပီၣ်တၢၣ်ပီသကိးဒ်အပူၤကွံာ် တၢ်လၢပတၢၣ်ပီၣ်တ့ၢ်အသိး လၢတၢ်ထံၣ်လိာ်သးလၢအပူၤကွံာ်ဒ်သိး အဝဲထံလီၢ်ကီၢ်ပူၤ တၢ်ကမၤဝဲတၢ်ဃုထၢမ့ၢ်ဂ့ၤ, သးကအိၣ်ဒီးကျိၤအကျဲ, ဒီးအဝဲဒၣ်တၢ်ကသူၣ်ထီၣ်ဝဲတၢ်မုာ်တၢ်ခုၣ် အိၣ်ဒီးအကံၢ်အစီအဂီၢ်န့ၣ် ပတၢၣ်ပီၣ်တၢၣ်ပီသကိးတၢ်ဂ့ၢ်အါမံၤန့ၣ်လီၤ. တဲဝဲဒၣ် အဝဲန့ၣ်စီၤမ့လိတဲဝဲမ့ၢ်နီၤ တၢ်လီၢ်ခံကတၢၢ်တကုာ်မ့ၢ်နီၤ အဝဲ စီၤမ့ထိ စီၤမ့ထိ တမ့ၢ်စီၤဘၣ်နီၤ စီၤမ့ထိဒၣ်န့ၣ် စီၤမ့လိမ့ၢ်နီၤ တဲဝဲဒ်န့ၣ်စ့ၢ်ကီးလီၤ. သနာ်က့အီၤဒုဒီး အဝဲန့ၣ် ပှၤလၢ စုကဝဲၤဂ့ၤ, နကျိဂ့ၤ, နဝၣ်ဂ့ၤ, နထံရူၢ်ကီၢ်သဲး ခိၣ်နူာ်မ့ၢ်နီၤကးဒုန့ၣ် လဲၤထံၣ်လိာ်သးဒီးပှၤဒုဒု နကျဲကတၢၢ်လီၤဝဲန့ၣ်. အဝဲန့ၣ်အီၤဒု အဝဲမ့မ့ၢ်လၢသုးမီၤစိရိၤဒု ကဟ့ၣ်နၤတၢ်သးမံဒုကအိၣ်ဒၣ်တခါလၢ နကဘၣ်ဃဲလီၤက့ၤနဖံဘၣ်ခိၣ်တၢ်ပနီၣ်, မ့တမ့ၢ်ဒီးနကဘၣ်ကဲဝဲ ပြည်သူ့စစ်, မ့တမ့ၢ် ပြည်သူ့စစ် လီၤမ့ၢ်နီၤ. ခီပညီနကကဲဝဲဒၣ်သုးမုၢ်ဒိၣ်တဖုလၢ အသ့ၣ်တၢ်ပၢတၢ်ဆှၢတၢ်ထဲသိးတသိးဒုလိၣ်ဧါ, လ့ၤတက့ၤတတူၢ်လိာ်ဘၣ်မ့ၢ်နီၤ. ခီပညီနကပဲလဲကဲဝဲဒ်သိးလၢသုးပၢၤကီၢ်ဆၢပတီၢ်မ့ၢ်ဂ့ၤ, ဒီးသုးလၢအိၣ်ခိးဝ့ၢ်ကပိာ်ကပၤပတီၢ်ဒ်န့ၣ်မ့ၢ်ဒီး အဝဲကဟ့ၣ်နၤသ့မ့ၢ် မ့ၢ်တၢ်ဂၤဒီး အဝဲန့ၣ်စဲးထံၣ်လိာ်သး တုၤလၢတၢ်ကရၢကရိသုးမီၤစိရိၤ မ့ၢ်တလီၤပှီၢ်ဘၣ်တစုန့ၣ် နကဘၣ်စဲးထံၣ်လိာ်သးဒီးယုၢ်လီၤ အဝဲသ့ၣ်ကမၤဒ်န့ၣ်လီၤမ့ၢ်နီၤ. အဝဲန့ၣ်အီၤဒ်န့ၣ် ပှၤဂၤဒီးကဆိကမိၣ်ဒ်လဲၣ်အီၤဒီး ပတယာ်တဘၣ်မ့ၢ်နီၤ. OK တဟါညါဒီးတၢ်ကစီၣ်တမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ, ဂီၤနံၤဟါနၤလၢအဂ့ၤ, တၢ်ကစီၣ်လၢအလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်တမံၤမံၤဒီး ကပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံန့ၣ်လီၤ. အဃိန့ၣ်တဟါညါမ့ၢ်ဒၣ်ထဲလီၤနီၤ. OK မ်ကဒီးဆိကမိၣ်လၢကဂဲၤဆၢထၢၣ်ကပာ်လီၤတၢ်ကစီၣ်ဒီး ဂဲၤဆၢထၢၣ်နီၤ ကးလီၤပာ်လီၤတၢ်ကစီၣ်တချုးလၢၤ. OK ဒ်လဲၣ်ဒ်လဲၣ်အီၤဒီး တၢ်ဂ့ၢ်တၢ်ကျိၤမ့ၢ်အိၣ်လီၤတိၢ်လီၤဆီဒီး မ့ၢ်ဘၣ်ပာ်လီၤန့ၣ် ဒီပုၢ်ဒီဝဲၢ်သ့ၣ်တဖၣ်လၢတချုးလၢၤတၢ်မၤဝဲခါဒီး ချုးခံနီၢ်သးကပာ်လီၤ. သနာ်က့တၢ်ကွဲးသ့ၣ်တဖၣ်ဒီးစဲးခံသးလၢတဘျုးနၣ်ရံၣ်လံမ့ၢ်နီၤ. သနာ်က့ဒီပုၢ်ဒီဝဲၢ်တနီၤနီၤဒီး ကသ့ၣ်ညါထွဲကနၢ်ပၢၢ်ထွဲကအိၣ်လံ, ကထံၣ်ထွဲဝဲလံ. ပှၤလၢအဖးပယီၤဘၣ်သ့ၣ်တဖၣ်ဒီး ကနၣ်တၢ်ကစီၣ်သ့ၣ်တဖၣ်ဒီး ကသ့ၣ်ညါဝဲအါန့ၢ်ယၤကအိၣ်မ့ၢ်နီၤ. လၢယတၢ်ကျိးထံဖီခိၣ်ဒီး မ့ၢ်တလၢတပှဲၤဘၣ်, မ့ၢ်တလီၤတံၢ်လီၤဆဲးခဲလၢာ်ဘၣ်ဒီး ဃ့ကညးဘၣ်ဒီပုၢ်ဒီဝဲၢ်. သနာ်က့တသ့ဘၣ်သ့ဒီး ယကျဲးစၢးပာ်ဖျါလၢအဂ့ၤကတၢၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, နၤလၢကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ် တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိမ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးနၤလၢအဂ့ၤ.